လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမ့ၢ်ယတိာ်ခၢၣ်သနၢၣ်. 2 ၡမူၤအ့လး အဆၢဒိၣ် 22 အဆၢဖိ 33, ယွၤမ့ၢ်ယတိာ်ခၢၣ်သနၢၣ်, ဒီးအဝဲဒၣ်ဆှၢပှၤအလၢအပှဲၤန့ၣ်လၢအကျဲပူၤလီၤ. စံးထီၣ်ပတြၢၤ 18 အဆၢဖိ 2, ယွၤမ့ၢ်ယလ့, ဒီးယတိာ်, ဒီးယတၢ်မၤပူၤမၤဖျဲးယၤ, ယကစၢ်, ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီန့ၣ်လီၤ. စံးထီၣ်ပတြၢၤ 31 အဆၢဖိ 3, အဂ့ၢ်ဒ်အံၤ, နမ့ၢ်ယလ့, ဒီးယတိာ်တၢ်အိၣ်လီၤ. မၤသးဒ်န့ၣ်ဒီးမ်နဆှၢယၤ, ဒီးမိၣ်ယၤလၢနမံၤအဃိန့ၣ်တက့ၢ်. စံးထီၣ်ပတြၢၤ 71 အဆၢဖိ 3, ကဲထီၣ်တၢ်အိၣ်တၢ်ဆိးအလ့တဖျၢၣ်လၢယဂီၢ်လၢယကလဲၤဆူအအိၣ်တထံၣ်ဃီန့ၣ်တက့ၢ်. နမၤလိာ်တၢ်လၢယကတုၤလၢတၢ်အုၣ်က့ၤခီၣ်က့ၤလီၤ. အဂ့ၢ်ဒ်အံၤ, နမ့ၢ်ယလ့, ဒီးယတိာ်န့ၣ်လီၤ. စံးထီၣ်ပတြၢၤ 91 အဆၢဖိ 2, ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢအလီၢ်, ဒီးယတိာ်တဖျၢၣ်န့ၣ်မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. စံးထီၣ်ပတြၢၤ 144 အဆၢဖိ 2, မ့ၢ်ဝဲလၢယဘျုးယဖှိၣ်, ယတိာ်ယတၢ်, ယတၢးထီၣ်ထီ, ဒီးပှၤမၤပူၤမၤဖျဲးယၤ, ယကတီၤတဘ့ၣ်, ဒီးပှၤလၢယသန့ၤယသးလၢအီၤ, ပှၤလၢအပာ်ယပှၤဂီၢ်မုၢ်လၢယဖီလာ်လီၤ. ဝံယံးရမံယၤ အဆၢဒိၣ် 16 အဆၢဖိ 19, ယဂံၢ်ယဘါ, ယတိာ်ယတၢ်, ယအိၣ်တဒၢအလီၢ်လၢတၢ်မၤကိၢ်မၤဂီၤအမုၢ်နံၤ, ယွၤဧၢ, ပှၤကလုာ်တဖၣ်ကဟဲဆူနအိၣ်လၢဟီၣ်ခိၣ်အကတၢၢ်တဖၣ်, ဒီးကစံး, မ့ၢ်မးပပၢ်တဖၣ်န့ၢ်သါတၢ်ကဘျံးကဘျၣ်, တၢ်ကလီကလီ, ဒီးတၢ်လၢအတဂီၤတသီၣ်ဘၣ်လီၤ. 2 ၡမူၤအ့လး အဆၢဒိၣ် 22 အဆၢဖိ 2, ယွၤမ့ၢ်ယလ့, ဒီးယတိာ်, ဒီးတၢ်မၤပူၤမၤဖျဲးယၤ. ဝံနၢ်ဃု အဆၢဒိၣ် 1 အဆၢဖိ 7, ယွၤန့ၣ်ဂ့ၤဝဲလီၤ. မ့ၢ်တိာ်တၢ်အိၣ်လၢတၢ်ကိၢ်တၢ်ဂီၤအမုၢ်တနံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.